ဂီၤနံၤဟါနၤလၢအဂ့ၤ အိၣ်ဆူၣ်ချ့ကိးဂၤဒဲးနီၤ, အဝဲကဲဝဲဒၣ်တနံၤညါန့ၣ် ထံၣ်လိာ်သးဒီးယၤလီၤလံနီၤ, ယၤဆံဆီ SK နီၤ, အဝဲကဲဝဲတနီၤနီၤ ဟဲသံကွၢ်ယၤအါမးနီၤ, ဟဲသံကွၢ်ဝဲဒၣ် ဘၣ်မနုၤလဲၣ် ဟဲသံကွၢ်ယၤလၢအဝဲဒၣ် နၤန့ၣ်ကဲဝဲထူလ့မူပာ်နီၢ်ကီၢ်မးနီၤ, နၤန့ၣ်မ့မ့ၢ်ယၤ single father နီၤ, နၤန့ၣ် မ့တမ့ၢ်ဘၣ်န့ၣ် အဝဲနကွၢ်ဖိန့ၢ်ဝဲမးနီၤ, ထူလ့မူန့ၣ်, အကဲဝဲဒၣ်တနံၤညါ ယကဟဲစံးဆၢမး, ယကဟဲစံးဆၢလီၤဒီး အဝဲလၢပှၤအဲၣ်ဒိးသ့ၣ်ညါကၠူၣ်န့ၣ်နီၤ, ယကတဲကျဲကိးဂၤဒဲးလီၤ, ယကတဲကျဲလီၤဒ်န့ၣ် အသ့ၣ်ညါဘၣ်ဝဲန့ၣ် မ့ၢ်တဲကျဲလီၤ, နဲဘၣ်လီၤ, ဘၣ်လီၤန့ၣ်ကွၢ်ယမဲာ်, ဟဲသ့, ဘၣ်လီၤနကၠီၤထီၣ်ယက့, နကၠီၤထီၣ်ယက့ဘၣ်လီၤ, လဲၤပှ့ၤအီၣ်ကိၣ်, မ့ၢ်န့ၣ်, ဘၣ်လဲၤပှ့ၤကနၤ, နကစၢ်လဲၤသ့ဧါ, နကစၢ်လဲၤမးမးနလဲၤသ့, နလဲၤသ့, လံမးသ့နီၤ, မ့ၢ်န့ၣ်နကပှ့ၤဒၣ်အီၣ်မနုၤလီၤ, ပှ့ၤဒၣ်အီၣ်နတၢ်ဆဲးထံအပူၤ, မ့ၢ်ဧါ, ပှၢ်တၢ်နီၤ, မ့ၢ်န့ၣ်လဲၤကနၤမုာ်ဝဲ, တၢ်ဆဲးထံတပူၤလီၤမ့ၢ်ဧါ, ဘျီမး, ဒီကိယၤ, ဖိဟးကလၢညါကလၢ, လဲၤမ့ၢ်န့ၣ်လဲၤ let's go, ပကဒ်လီၤနီၤ အဝဲကလဲၤပှ့ၤအီၣ်ကိၣ်မးနီၤ, အမ့ၢ်လဲၤကိၣ်န့ၣ် အဝဲဟဲဆွဲသးလၢယအိၣ်မးမးလီၤဝဲ Okay, ဒ်နီၤ okay, အဝဲပလဲၤမ့ၢ်တုၤလၢစဲမးနီၤ, ဟံးအီၣ်မနုၤလီၤ, ဟံးအီၣ်မနုၤလီၤ, နဟံးအီၣ်မနုၤလီၤ, ရၣ်, ဝဲယတဲနၤမၤဆိက့နီတကလီၤလၢနၤ, လဲၤဆဲနၤ မ့ၢ်စ့ၢ်ညါအိၣ်ညါ, မ့ၢ်ဝဲလဲၣ်, နကွၢ်လီၤတဘူၣ်ဘၣ်, အမ့ၢ်ယဆဲနၤလၢ လၢအဝဲတလါန့ၣ်လံ, Okay, ကဲဝဲသရၣ်မးနီၤ, သရၣ်သဲးအဝဲကၠိဖိ, အဝဲ ယမၤလိာ်ကွဲမးနီၤ, ယတဲအီၤ ဖံတဆွဲယၤန့ၣ်က့နီတကလီၤနီၤ, အဝဲကွၢ်လီၤယတၢ် အဝဲပျံၤဟုၣ်ယၤဝဲ, နတဲနကွၢ်လီၤတဘူၣ်နီၤ, ကွၢ်လီၤတဘူၣ်နီၤ, ဘၣ်လီၤ, တဟ့ၣ်နၤဒီး အမ့ၢ်ဟ့ၣ်နၤ နကဟ့ၣ်ယၤတပှၢ်တၢၢ်ဒီး, နလဲၤနကဟံးအီၣ်တၢ်ဆဲးဒံး, ဖဲလဲၣ်နကဟံးမနုၤလဲၣ်, အီလဲၣ်, ဟံးအီၣ်မနုၤလီၤ, တၢ်အံၤတၢ်တူၢ်လဲၤလဲၤလီၤ လၢန့ၣ်ပာ်ဟီ, ဟ့, ဟ့, ဟံးအီၣ်ဖျဲခါလီၤန့ၣ်, လၢန့ၣ်ပဲစံအိၣ်ယၤ, အီတၢ်ခါယၤ, နတဲမ့ၢ်နကပှ့ၤဒၣ်အီၣ်ယၤတၢ်ဆဲးထံယဲ, န့ၣ်, ဟဲလဲၣ်, တခါန့ၣ်, တခါန့ၣ်အီဝံၣ်ဝဲလဲၣ်, ဖဲလဲၣ်နကပှ့ၤဒၣ်ယၤဖဲလဲၣ်ခါလဲၣ်, ဖဲယကအီၣ်တခါလီၤန့ၣ်ဧါ, ဝဲ, လဲၤဝဲ, တဲလိာ်ကွဲနၤလီၤနီၤရၣ်နီၤ, ယသ့ၣ်ညါ, ယသ့ၣ်ညါနပျံၤဟုၣ်တၢ်အဃိသတးန့ၣ် ယလဲၤဆၢလံ, ယသ့ၣ်ညါနပျံၤဟုၣ်ယၤအဃိသတးန့ၣ် ယလဲၤဆၢလံယါလီၤ, လဲၤ, ယအီၣ်တၢ်ခါနီၤ, နအဲၣ်မ့ၢ်ဧါ, အဲၣ်နီၤ, လဲၤဖံးလီၤက့န့ၣ်, လဲၤဖံးလီၤက့, လဲၤပာ် အံၤ, ခံပူ, ခံပူဝဲ, ဟါ, ခံမၢဃီဘီ, အက့မၢကစၢ်လီၤ တမၢမ့ၢ်ဧါ, ဝဲ, နက့တမၢလီၤ, ဝံၤလဲၤခံမၢဃီဘီညါ, နကိးယၤတမၢ ဝဲထူလၢမုၢ်စဲးကဲဖိသၣ်ခွါ, ဟးအီၣ်တၢ်ဆဲးထံ, ဟ့, အ့နၤ, အ့နၤလီၤ, အိၣ်ခိး အိၣ်ခိး ယကဒိလၢတၢ်မဲာ်ညါ, အိၣ်ခိး အိၣ်ခိး ယကဒိနၤလၢတၢ်မဲာ်ညါ, အိၣ်ခိး နမၤယဲလဲၣ်, ဟါ, မၤလံ, မၤ, မ့ၢ်နၤထံချီ, ဖဲနၤထံချီန့ၣ် ဟးမၤလၢကျဲမုၢ်ပူၤလံ, လဲၤအ့နၤဒ်ဧါ, မ့ၢ်အ့နၤ, နခံပူၤကိးကွံာ်ဧါ, ဟးတဲဆါပှၤဂၤ နအိၣ်လၢကစၢ်ကျိာ် နအိၣ်တသ့ဘၣ်, နမၤသးဒ်သိးနနယၤ, နပၢ်ကဖၢလီၤထီၣ်အသး, ဒီးယတၢ်လီၢ်လံၤတဂၤ, ယသိကနဲယၤ, နသိကတဲယၤ, နယီထံ, နယီထံ, ယီထံ, နယီထံ, ဒီးနသိခိၣ်လီၤ နသိကတဲနၤ, နယီဘၣ်ထံနီၤ, နယီဘၣ်က့ၤနသိခိၣ်လီၤမ့ၢ်ဧါ, ယီဘၣ်ထံလၢနီၤန့ၣ်, ဝဲယီဘၣ်က့ၤန့ၣ် နယီဘၣ်ထံနီၤ, OK, က့ၤလီၤ, OK, ပဟးက့ၤတုၤလံနီၤ, ကဲ, ထူလၢမူဟးက့ၤတုၤလံ, ကဲက့ၤထီၣ် OK နီၤ, ခဲန့ၣ်ယကဲဝဲဒၣ်ပဟးက့ၤတုၤလီၤလံနီၤ, ယလဲၤပှ့ၤအီၣ်က့ၤထူလၢမူပဟးက့ၤတုၤ, ထူလၢမူဟံးအီၣ်ကိၣ်ဝံၤလံနီၤ, အကဲဝဲကၢ်သိးယတဲနပၢ်နသုန့ၣ်နီၤ, လၢပှၤဟဲသံကွၢ်ယၤအိၣ်တနီၤယနီၤ, ဟဲသံကွၢ်ယၤဒီဒူၣ်ညါနီၤ, အဝဲဒၣ်အဲၣ်ဒိးသ့ၣ်ညါဝဲဒၣ်ထူလၢမူအမိၢ်ဖဲလဲၣ်နီၤ, နာ်က့သ့ၣ်ထူလၢမူအမိၢ်ဖဲလဲၣ်ဒီး အဝဲ ယကသံကွၢ်ထူလၢမူအီၤနီၤ, ဘၣ်ဒၣ်ယၤန့ၣ် အဝဲတနီၤသံကွၢ်ဒၣ်ယၤန့ၣ် single father နီၤ, ထူလၢမူအပၢ်မ့ၢ်ဧါ အနီၢ်ကီၢ်ဧါနီၤ, အဝဲဒၣ် ယကွၢ်ဖိန့ၢ်ဧါနီၤ, နာ်က့တချုးယစံးဆၢဘၣ်န့ၣ် အဝဲယကသံကွၢ်ဆိထူလၢမူလံနီၤ, ထူလၢမူကစံးဆၢယလဲၣ်, ထူလၢမူဟဲလဲၣ်, အကဲယကစးနၤတၢ်မံၤ ယၤန့ၣ် အကဲဝဲနပၢ်မ့ၢ်ဧါမ့ၢ်ဘၣ်, အမ့ၢ်က့ မ့ၢ်ဘၣ်က့, အမ့ၢ်က့ မ့ၢ်ဘၣ်က့, ဒီး နတၢ်နကလီၤမ့ၢ်က့ မ့ၢ်ဘၣ်က့, ပၢ်နတဲမ့ၢ် ဝီၤဂိၢ်ကိန့ၣ် အပၢ်မ့ၢ်ယၤ, ဝီၤဂိၢ်ကိန့ၣ် အပၢ်မ့ၢ်ယၤ Sorry, sorry, အဝဲ တၢ်ခါန့ၣ် ယတၢ်ကတိၤယကစၢ်လီၤနီၤ, ဝီၤဝဲၢ်ကိန့ၣ် အပၢ်အါန့ၣ်မ့ၢ်, နာ်က့ ခဲန့ၣ်န့ၣ် ပှၤအဲၣ်ဒိးသ့ၣ်ညါဝဲယၤန့ၣ် နပၢ်နီၢ်ကီၢ် နပၢ် ယလိာ်ကွဲယၤမး, နကပာ်ယၤယဲလီၤ, နကပာ်ယၤယဲလီၤ, ယၤန့ၣ်နပၢ် နပၢ်မ့ၢ်ဘၣ်, အမ့ၢ်, အမ့ၢ်လီၤ, ယတူၢ်လၢဝဲစံးဆၢနၤ, တဲဘၣ်အဝဲကကၠီနီနီဒီး မုၢ်အဖါတံၢ်ဒီး ဖံဖံဖုဖုဒီးနီၤ, တဲအီၤ, ဖံဖံဖုဖု, နီနီကယီမုၢ်အဖါတံၢ်သဲး, အကဲဝဲ, တၢ်တဂၤန့ၣ်မတၤလဲၣ်, ပၢ်ပၢ်, ပၢ်ပၢ်နီၤ, ကၢ်သိးတူၢ်လၢမူတဲန့ၣ်လီၤ, အကဲဝဲ ယဖိခွါနီၢ်ကီၢ်လီၤနီၤ, အဝဲကဲဝဲတနီၤ အဲၣ်ဒိးသ့ၣ်ညါဝဲဒ်ပှၢ်သံကွၢ်ဝဲအါမး, နာ်က့ယလၢယတ့ထီၣ် post န့ၣ် အဒ်သိးတကွၢ်ဘၣ် ယထံၣ်အတဘၣ်ဘၣ်နီၤ, ယတဲအီၤ, ယဖဲတစဲးတမှဲၤ ယတဲပျးမးနီၤ, ဒ်သိးတသ့ၣ်ညါဝဲဘၣ်ဟီမ့ၢ်, ဒ်သိးတကွၢ်ယ post ယတ့ထီၣ်တခါန့ၣ်ဘၣ်ဟီနီၤ, အဝဲယထံၣ်အတဘၣ်ယွၤ, တနီၤဒီး တထံၣ်ဝဲဘၣ်ဒီး တသ့ၣ်ညါဝဲဘၣ်မး ယနၢ်ပၢၢ်သ့လီၤတခါန့ၣ်နီၤ, OK အဝဲကဲဝဲဒၣ် ကၢ်သိးယဖိခွါတဲဝဲန့ၣ်နီၤ, အကဲဝဲယၤန့ၣ် အပၢ်နီၢ်ကီၢ်လီၤနီၤ, အကဲဝဲယဖိခွါနီၢ်ကီၢ်, တၢ်မ့ၢ်သးအမိၢ်ဒ်ခဲအံၤအဝဲ ပတဲလဲၣ်, အဝဲကစၢ်ပျးသးတဘူၣ်ဘၣ်နီၤ, ပှၤအဲၣ်ဒိးထံၣ်ဒ်အိၣ်ယမး ယသံကွၢ်ဝဲ, အဲၣ်ဒိးထံၣ်လၢထူလၢမူမိၢ်သဲးနီၤ, တနီၤနီၤယသံကွၢ်, လီၤဒ်ပမၤလဲၣ် ထူလၢမူမ့ၢ်ပမၤလဲၣ် ပျၢ်ပဲအိၣ်လံ ပှၤတဲ, တနီၤနီၤယသံကွၢ်ဒၣ်, ပမၤလဲၣ်ထူလၢမူအမ့ၢ်ဂီၤ အဝဲဟဲကးဝဲနီၤ, နာ်က့သ့ၣ်န့ၣ် အဝဲခဲအံၤဒ်အကစၢ်ဒ် ယအဲၣ်ဒိးပာ်ဖျါမး အကစၢ်တအဲၣ်ဘၣ်မးနီၤ, တၢ်ဃိသးဝံသးစူၤနၢ်ပၢၢ်ယၤနီၤ, အကဲဝဲ ဖိခွါဧၢ, အကဲဝဲပှၤမၢလီၤနၤတဂၤ မၢလီၤနၤလၢနကဒါနၤကိၣ်ပှ့ၤတဲဝဲ, နကလဲၤဧါ, နကလဲၤဧါ, လဲၤနီၤ, အဃိသတးန့ၣ်နီၤ video တဘိအံၤ အဝဲ ကတဲဘၣ်သးယဲလဲၣ်နီၤ လၢပှၤလၢအဲၣ်ဒိးသ့ၣ်ညါဝဲဒၣ်နီၤ ထူလၢမူမိၢ်န့ၣ်, ထူလၢမူမိၢ်လဲၣ်, ယၤသ့ၣ်တဲအကမၣ်ယဲလဲၣ်, ထူလၢမူမိၢ်, ထူလၢမူမိၢ်ဒီးလံဧါ, ထူလၢမူမိၢ်, ထူလၢမူမိၢ်ဒီးလံဧါ အကိးဆူဟဲထီၣ်ထူလၢမူမိၢ်မးမးဒ်, အကဲဝဲဒၣ် ထူလၢမူန့ၣ်နီၤ အကဲဝဲယဖိနီၢ်ကီၢ်လီၤနီၤ, အကဲဝဲယၤန့ၣ်တမ့ၢ် single father ဘၣ်နီၤ, အကဲဝဲဒၣ်ယၤန့ၣ် တမ့ၢ်ပှၤအိၣ်သဘျ့လၢၤဘၣ်နီၤ, အကဲဝဲယ ဒုးအိၣ်ဒီးတၢ်ဂီၤမူယုၢ်တနီၤနီၤဒ်ယနၢ်ပၢၢ်သ့လီၤနီၤ, တၢ်လၢတၢ်ဂီၤမူမ့ၢ်အိၣ်ဒီးပှၤ ဂဲၤဒိဝဲပှၤသယုၢ်စီယဲလီၤ ဒ်အဒီဖိပၢ်သဲး အဒီဖိမိၢ်သဲး, ကကန့ၣ် တနီၤနီၤန့ၣ် ပှၤသယုၢ်စီလီၤဒ်အဆိကမိၣ်ဝဲဒၣ် နီၢ်ကီၢ်ဒ်အမံၤတခါန့ၣ်နီၤ ယနၢ်ပၢၢ်သ့လီၤနီၤ, အဝဲဒၣ် လၢသံကွၢ်ယၤစုန့ၣ် အဝဲတသ့ၣ်ညါဘၣ်န့ၣ် ယနၢ်ပၢၢ်သ့လီၤ, တနီၤနီၤပှၤသယုၢ်စီအိၣ်လၢထံၣ်လိာ်သးနီတဘျီဘၣ်သ့ၣ်နီၤ, အဝဲသယုၢ်စီဝဲဒီမါဝၤသ့ၣ်အိၣ်လီၤနီၤ, ဒီဖိပၢ်သ့ၣ်အိၣ်လီၤ, ဒီတၢ်အဲၣ်သ့ၣ်အိၣ်လီၤနီၤ, တၢ်ဃိသတးန့ၣ် တၢ်လၢပမၤတၢ်ခံးတၢ်လၤနီၤ, ဘၣ်မဲာ်ဆှးအလီၢ်နာ်က့ၤသ့ၣ် ဘၣ်ပာ်ကလံၤတၢ်ချၢလီၤနီၤ. တၢ်ဃိသတးန့ၣ် အဝဲဒၣ်ယအဲၣ်ဒိးတဲမး အဝဲလၢ အဝဲအဲၣ်ဒိးသ့ၣ်ညါကၠူၣ်န့ၣ်နီၤ, တနီၤနီၤသ့ၣ်ညါလံနီၤ, တနီၤနီၤသ့ၣ်ညါဘၣ်နီၤ. အဲၣ်ဒိးသ့ၣ်ညါကၠူၣ်န့ၣ်ခဲအံၤန့ၣ် ယဟဲတဲဘၣ်မးနီၤ, အကဲဝဲဒၣ် ယကစၢ်ဖိတံၢ်နီၢ်နီၤ, အဝဲကဲဝဲအမိၢ်အိၣ်, အမိၢ်န့ၣ် အဒိတၢ်မူတဘူၣ်လၢၤဘၣ်, တဘူၣ်လၢၤဘၣ်န့ၣ် အဝဲတၢ်ကီတၢ်ခဲအိၣ်စဲးဖိမးနီၤ, အကမၤတဘၣ်ဘၣ်နီၤ. တၢ်မူဖျဲၣ်နီၤ, ပှၤလၢကွၢ်အဲၣ်ဒိးသ့ၣ်ညါဝဲလၢ ယဖိမ့ၢ်ဧါတမ့ၢ်ဧါန့ၣ်နီၤ, ခိးကွၢ်တုၤလၢအကတၢၢ်အဃိသတးန့ၣ် တၢ်ဘျုးတၢ်ဖှိၣ်ဖးဒိၣ်လီၤနီၤ. မ်မၤန့ၢ်အီၣ်ကဲပူၤဒုၣ်ပူၤဒါလိၣ်တၢ်လၢပှဲၤကိးဂၤဒဲးနီၤ, မ်ယွၤဆိၣ်ဂ့ၤနီၤ. Bye bye.